နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်နီၤ, တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်တခါ, အဝဲကွဲးလီၤတၢ်ကစီၣ်တခါအံၤန့ၣ် ဖဲတနံၤညါအံၤလီၤနီၤ. တၢ်ကစီၣ်န့ၣ် အခိၣ်တီန့ၣ် တဲဝဲဒၣ်လၢထံမူထၣ်သဝီဖိ လၢအကထိလိၣ်ဘၣ်ဂ့ၢ်ဝီအူတၢ်မၤစၢၤ, ထံမူထၣ်သဝီဖိလၢအကထိလိၣ်ဘၣ်ဂ့ၢ်ဝီအူတၢ်မၤစၢၤ. အဃိသတးဒီးန့ၣ်ဒီး တၢ်ကစီၣ်တခါဒီးယဖးဒုးဝံၤတဝီလံ. အဃိသတးဒီးန့ၣ်ဒီး ယဆိကမိၣ်သးလၢယကဘၣ်ဒုးသ့ၣ်ညါတံၤသကိးသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးပပှၤကလုာ်လၢဘၣ်စံၣ်တၢ်ဒုးသ့ၣ်တဖၣ်အံၤန့ၣ် အနီၣ်ဂံၢ်နီၣ်ဒွးအါထီၣ်ဝဲဒၣ်ရုၢ်ရုၢ်လီၤ. လၢစံၣ်တ့ၢ်လံလၢညါသ့ၣ်တဖၣ်န့ၣ်ဒီး တက့ၤဘၣ်လၢဒၢးလၢလီၢ်ဒံးဘၣ်, က့ၤတဘူၣ်ဒံးဘၣ်. ဘၣ်စံၣ်လီၤကတၢၢ်ကဒီး သဝီန့ၣ် အအါထီၣ်အါထီၣ်ရုၢ်ရုၢ်လီၤ. ဒ်သိးဒီးပသ့ၣ်ညါအသိးလီၤ, ပယီၤသုးသ့ၣ်တဖၣ်အံၤ တခီညါအံၤတၢၤလီၤကျိဖးဒိၣ်န့ၣ် အဝဲတဒွးတၢ်လၢပှၤသဝီဖိသ့ၣ်တဖၣ်န့ၣ် အဂီၢ်လၢၤဘၣ်. မ့ၢ်အသူၣ်လဲၤဆဲးအဲၣ် အသးလဲၤဆဲးအဲၣ်ဒ်လဲၣ်တဲတဘၣ်ဘၣ်. ပှၤသဝီဖိသနာ်က့န့ၣ် တယွ့ဝဲဒၣ်လၢၤဘၣ်, တၢၤလီၤကျိဖးဒိၣ်လၢပှၤသဝီဖိထုထုထုကလာ်လီၤ. ဘၣ်သံဘၣ်ဆါဒၣ်ဝဲပှၤသဝီဖိသနာ်က့န့ၣ် အတၢ်ဒိသူၣ်ဒိသးတအိၣ်ဘၣ်. အဃိသတးဒီးပှၤပၢတၢ်အၢသီဒ်အံၤန့ၣ် ကြၢးဘၣ်လၢပခိၣ်ပနၢ်ကဘၣ်ဂဲၤပျုၢ်ထီၣ်တခါခါသုနၤ, ကဘၣ်ပာ်ဖျါထီၣ်တၢ်သူၣ်အိၣ်သးအိၣ်, ကဘၣ်ပာ်ဖျါထီၣ်တၢ်ဟူးတၢ်ဂဲၤတမျိုးမျိုး ယဆိကမိၣ်သးဒ်န့ၣ်မး. ကွဲးထီၣ်လံာ်ကွဲးထီၣ်လဲဧါ, ဒီးတၢ်ဂီၤဒီးတၢ်ဖီၣ်ဒီး video သ့ၣ်တဖၣ်ဆှၢထီၣ် report ထီၣ်ကွၢ်လၢထံချၢကီၢ်ချၢ လၢကီၢ်စၢဖှိၣ်သ့ၣ်တဖၣ်, ယဆိကမိၣ်သးလၢကလိညါတစဲးဖိအသိး, မၤကဲအံၤဒီးတၢ် နဘၣ်စံၣ်ဒီယုၢ်ဒီကပျၢၤကအံၤ, ခီဖျိလၢပှၤတၢ်ပာ်ဖျါထီၣ်တအိၣ်နီတမံၤဘၣ်အဃိန့ၣ်ဒီး ယဆိကမိၣ်သးလၢ ထံဂၤကီၢ်ဂၤသနာ်က့မ့ၢ် အဝဲဒၣ်တသ့ၣ်ညါဝဲဒၣ်ခဲလၢာ်က့ဘၣ်ဃီ ပတဲတဘၣ်ဘၣ်. အဃိသတးဒီးန့ၣ် ယဆိကမိၣ်သးလၢ ပမ့ၢ်ဂဲၤပျုၢ်ဘၣ်ဖုးသပှၢ်ပှၢ် ဒ်သိးဒီးပှၤ Rohingya သ့ၣ်တဖၣ်န့ၣ် ဂဲၤဝဲဒၣ်န့ၣ် ပထံၣ်ဘၣ်လၢ အတၢ်န့ၣ်မ့ၢ်တကဲထီၣ်ပာ်ထီၣ်မျးကယၤပှဲၤပှဲၤဘၣ်, ဘၣ်ဆၣ်နာ်က့ဒီး ဟီၣ်ခိၣ်ဒီဖျၢၣ်ထံၣ်ဝဲဒၣ် အသုဝဲသ့ၣ်တဖၣ်န့ၣ် အတၢ်ဘၣ်တူၢ် တၢ်နးတၢ်ဖှီၣ်သ့ၣ်တဖၣ်. အဃိသတးဒီးန့ၣ်ဒီး ပဆၢမုၢ်လၢ် လၢပခိၣ်ပနၢ်သ့ၣ်တဖၣ် ကဂုာ်ကျဲးစၢးတၢ်လၢအပှၤကလုာ်အဂီၢ်သ့ၣ်တဖၣ်စ့ၢ်ကီး, ဝံသးစူၤလီၤ. တဲတၢ်တခါမ့ၢ်တဘၣ်ပှၤနၢ်ဘၣ် ကအိၣ်တနီၤ ယဆိကမိၣ်သးကန့ၣ်, ဘၣ်ဆၣ်နာ်က့မၤတဘၣ်ဘၣ်. တၢ်ကစီၣ်တခါအံၤန့ၣ် ကွဲးဝဲဒၣ်ဖဲလါအ့ဖြ့ၣ် 18 သီ 2022, ခီပညီန့ၣ် ကွဲးဝဲဒၣ်ဖဲတနံၤညါအံၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ, ခီဖျိပယီၤသုးကဘီယူၤဟဲခးလီၤတၢ်အဃိ မ့ၢ်ဝံၤဒ် ကီၢ်ရ့ၣ်ထံမူထၣ်သဝီဖိ လၢအကထိဘၣ်ဃ့ၢ်အိၣ်ကမှံတဖၣ် ကတီၢ်ခဲအံၤ လိၣ်ဘၣ်ဝဲဂ့ၢ်ဝီအူတၢ်မၤစၢၤတဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ်အခိၣ်တီအဖီလာ်, ထံမူထၣ်သဝီဖိသ့ၣ်တဖၣ်လၢအကထိညါတဲဝဲဒၣ်ဘၣ်စံၣ် အဃိသတးဒီးန့ၣ် လီၤတံၢ်လီၤ. တၢ်လၢပှၤစံၣ်န့ၣ်ဒုး ယဆိကမိၣ်သးလၢကမၤတၢ်အါဂၤအါမံၤလီၤ. တနီၤဒီးကပုးဒံၣ်ကၠီဖိကချုးဒံး, တနီၤဟံးဘုဘ့ၣ်ဘုသးကချုးဒံး, တနီၤဒုးဆိကမိၣ်သးတၢ်တချုးတၢ်နီတမံၤဘၣ်. အဃိသတးန့ၣ်ဒီး လိၣ်ဘၣ်တၢ်မၤစၢၤတၢ်တခါဒုး နၢ်ပၢၢ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါဒ် ဖဲအပူၤကွံာ် လါအ့ဖြ့ၣ် 12 သီအနံၤ, တၢ်ဂ့ၢ်ဝဲန့ၣ် ကဲထီၣ်သးလၢ 12 သီလံဧါတဲ, ခီဖျိလၢ တၢ်လီၢ်အဃိသတးဒီး အဝဲ ပှၤမၤတၢ်လၢတၢ်ကစီၣ်သ့ၣ်တဖၣ်ဆိကမိၣ်သး ကအိၣ်ဘှံးကအိၣ်သါဝဲဒၣ်စ့ၢ်ကီးနီၤ, တနံၤညါဒီး တၢ်မၤစးထီၣ်ဒီးဖီၣ်လီၤက့ၤဝဲဒၣ်နီၤ. ဖဲလါအ့ဖြ့ၣ် 12 သီအနံၤ ခီဖျိ ပယီၤသုးကဘီယူၤဟဲခးလီၤတၢ်အဃိ ထံမူထၣ်သဝီဒီတဖျၢၣ် ဃ့ၢ်ထီၣ်ဝဲဒၣ် ဒီးခီဖျိလဲၤဃ့ၢ်အိၣ်ကဒုဝဲဒၣ် လၢသဝီလၢအဂၤတဖၣ်အဃိ တကီၢ်ခါခဲအံၤ လိၣ်ဘၣ်ဝဲဒၣ်ဂ့ၢ်ဝီအူ တၢ်အီၣ်တၢ်အီ ကသံၣ်ကသီ ဒီးတၢ်ဖိတၢ်လံၤလၢအဂၤသ့ၣ်တဖၣ်အဂ့ၢ်န့ၣ် ပိာ်မုၣ် ပှၤလီၢ်အိၣ်ကမှံဖိတဂၤစံးဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢလါအ့ဖြ့ၣ် 12 သီလံ. ဖဲန့ၣ်န့ၣ် တဲဝဲဒၣ်ပယီၤသုးအကဘီယူၤသ့ၣ်တဖၣ်န့ၣ် ဟဲခးလီၤဝဲဒၣ်တၢ်လၢထံမူထၣ်သဝီပူၤ အဃိသတးဒီးန့ၣ်ဒီး သဝီဒီတဖျၢၣ်ညါ တဲဝဲဒၣ်ပှၤဘၣ်စံၣ်ဝဲဒၣ်န့ၣ်လီၤ. ခီဖျိလၢပှၤစံၣ်န့ၣ်ဒီး တဲဝဲဒၣ်လိၣ်ဘၣ်ဝဲဒၣ်ဂ့ၢ်ဝီအူ တၢ်အီၣ်တၢ်အီကသံၣ်ကသီတၢ်ဖိတၢ်လံၤ လၢပှၤကသူဝဲဒၣ်လၢပှၤတၢ်အိၣ်မူသ့ၣ်တဖၣ်အဂီၢ်န့ၣ်လီၤ. ကဲ ပကလဲၤကနၣ်ကွၢ်အဝဲဒၣ်ပှၤသဝီဖိတဂၤအတၢ်ပာ်ဖျါ တဲဝဲဒၣ်ဒ်အံၤ, ပှၤတနီၤ ပှၤနီၣ်ဝံသးစူၤ ပှၤနီၤဖးလိာ်သးအိၣ်ဝဲဒၣ် လၢအံၤတတီၤ လၢန့ၣ်တတီၤလီၤ. တၢ်အီၣ်တၢ်အီနာ်က့ လိၣ်ဝဲလီၤ. ပှၤတနီၤဟဲစံၣ်န့ၣ် ဟဲစံၣ်န့ၣ် အဆ့ကၤအပိၣ်တပၣ်ဘၣ်. မံလၢပှၢ်ပူၤ မ့ၣ်အူတအိၣ်ဘၣ်. ခီဖျိ ပ့ၢ်ပီၤတဖၣ် ဝံသးစူၤခီဖျိ ပ့ပီၤတပၣ်ဘၣ်အဃိ ဖိသၣ်သ့ၣ်တဖၣ်အဂီၢ်တၢ်ကီဝဲလီၤ. ပကရူၢ်အံၤ အိၣ်ဝဲဒၣ်အဂၤ 50 ဘျဲၣ်, ဖဲပအိၣ်တၢ်လီၢ်အံၤမဟါန့ၣ် ပှၤဟဲစံၣ်ထီၣ်ကဒီးလၢသိလ့ၣ်ဖးဒိၣ်ခံခိၣ်ညါ, သဝီပူၤအံၤ ပှၤအိၣ်အါအဃိ ပနီၤဖးလိာ်သးဒီးပအိၣ်ဝဲလၢန့ၣ်တတီၤ လၢအံၤတတီၤလီၤ. အဂ့ၢ်န့ၣ် စံးဘၣ် KIC န့ၣ်လီၤ. အဝဲတဲဝဲဒၣ်လၢသဝီပှၤနီၣ်ဂံၢ်အါအဃိသတးဒီးန့ၣ်ဒီး လၢတၢ်စံၣ်အိၣ်ကဒုတၢ်စံၣ်ပယီၤတဘျီညါ အသုဝဲသ့ၣ်တဖၣ်သနာ်က့ ဘၣ်ခွဲးဖးလီၤအသး ဘၣ်နီၤဖးလီၤအသး, ခီပညီန့ၣ် စံၣ်လၢန့ၣ်တဒူၣ် စံၣ်လၢအံၤတဒူၣ် ဒီးတၢ်အံၤမ့ၢ်ကထံၣ်လီၤက့ၤသးတယၤနၤ, မ့ၢ်ဖိလံၤတနီၤနီၤ မ့ၢ်စံၣ်ဖးဘၣ်ဒီးမိၢ်ပၢ်ဒုးကွၢ်ကၢ်လၢကၠီတၢ်တခါအံၤ, မ့မ့ၢ်လၢအဝဲဒၣ်ပှၤလၢအပာ်ဖျါထီၣ်တၢ်တဂၤန့ၣ် တဲဝဲဒၣ်အသုဝဲကရူၢ်န့ၣ် ပှၤအိၣ်ဝဲဒၣ်အဂၤ 50 ဘျဲၣ် ဒီးတကးဒံးဘၣ် တဲဝဲဒၣ်နၢ်ဟူပှၤဟဲစံၣ်အါထီၣ်ကဒီးလၢကါဖးဒိၣ်န့ၣ် ခံဘ့ၣ်ညါ တဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး ခီဖျိလၢသဝီဖိပှၤအိၣ်အါန့ၣ်ဒီး တဲဝဲဒၣ်ဘၣ်နီၤဖးလီၤသးဘၣ်စံၣ်ဒ်အံၤန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ, ဖဲအပူၤကွံာ် လါအ့ဖြ့ၣ် 12 သီအနံၤ ပယီၤသုးခးလီၤကျိဖးဒိၣ် လၢထံမူထၣ်သဝီပူၤ ဒီတနံၤညါ အမဲာ်ညါ လၢမုၢ်နၤခီစ့ၢ်ကီး ဟဲခးလီၤတၢ် ဒီးကဘီယူၤအဃိ လီၢ်ကဝီၤကမျၢၢ်ဘၣ်ဒိခွံဂၤ ဒီးဟံၣ်ဃီတၢ်သူၣ်ထီၣ်တနီၤဟးဂီၤအိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ခးလီၤကဘီယူၤဒီတနံၤ မုၢ်နၤခီဒီးဟဲခးလီၤကဒီးဝဲဒၣ်စ့ၢ်ကီး အဃိသတးဒီးတဲဝဲပှၤဘၣ်ဒိဘၣ်ထံးခဲလၢာ်န့ၣ်အိၣ်ဝဲဒၣ်ခွံဂၤ ဟံၣ်ဃီတနီၤန့ၣ် ဟးဂီၤဝဲဒၣ် သ့ၣ်ညါဘၣ်န့ၣ်လီၤ. တဲဝဲ ဒီးလီၤတံၢ်လီၤ ကျိဖးဒိၣ်ဒီးခးလီၤလၢပှၤဒူပူၤပှၤသဝီပူၤဒုးဘၣ်ပှၤဒီး ဒီးတၢ်ပှၤတ့ဒီး ပှၤကညီဖိတ့ဒီး တၢ်တမ့ၢ်တ့ဝဲဒၣ်လၢတဂၢၢ်ဂၢၢ်ကျၢၤကျၢၤ ထဲတဂၢၢ်ဂၢၢ်ကျၢၤကျၢၤမးန့ၣ် တၢ်တိလိာ်သးဒီးကျိဖးဒိၣ်န့ၣ် လီၤမုၢ်လီၤပှီၢ်လၢာ်ယံၤ အဃိသတးဒီးန့ၣ် မ့ၢ်လၢ ပပှၤကူဖိပှၤကညီဖိဒၢးဒုးဆိကမိၣ်သးလၢ ကဒီသဒၢကျိချံပှၤသၣ်အဂီၢ်ဒီး အလဲၤသးတသ့ဘၣ်. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ ဖဲအဝဲသ့ၣ်ဟဲခးလီၤတၢ် ဒီးကဘီယူၤအခါ ခီဖျိပှၤတနီၤစံၣ်လီၤလၢတၢ်ပူၤတတုၤဒံးဘၣ်တဖၣ် ဘၣ်ဝဲဒီးကျိအက့ၢ်အခီၣ်အိၣ်လီၤ. ဖဲန့ၣ်အကျါ မိၢ်ဖိဆံးတဂၤ ကျိချံအက့ၢ်ဘၣ်ဝဲအနုၢ်လီၤ. ပှၤဘၣ်ဒိဘၣ်ထံးတဖၣ်အကျါ မ့ၢ်ပှၤအအိၣ်တ့ၢ်ဖဲသဝီပူၤဧါ, မ့ၢ်အလဲၤစံၣ်အိၣ်ခူသူၣ်ဖဲလဲၣ်ဒုးတသ့ၣ်ညါဘၣ်. ထံမူထၣ်သဝီန့ၣ် ဟံၣ်ခိၣ်အိၣ်ဝဲအဖျၢၣ် 600 ဘျဲၣ် စံၣ်ထီၣ်ခဲလၢာ်လီၤ. တနီၤန့ၣ် ခီဖျိအဘုၣ်ဃာ်ကျီထီၣ်ဆီ အိၣ်အဃိ အိၣ်တ့ၢ်ဝဲလီၤ. အဂ့ၢ်န့ၣ် ပိာ်မုၣ်ပှၤလီၢ်အိၣ်ကမှံတဂၤ ဃီဝဲန့ၣ် စံးအါထီၣ်ဝဲန့ၣ်လီၤ. ပှၤဟံၣ်ခိၣ်အိၣ် 600 ဒုး ပှၤနီၣ်ဂံၢ်ဒုး လၢကထိဒၣ်ခီနီၤ ပာ်လီၤဒၢးတဖျၢၣ်န့ၣ် ယဲၢ်ဂၤ အဃိသတးဒီးန့ၣ်ဒီး หกหนึ่งหกสองสองหกสามสิบแปด หกห้าสามสิบ ပှၤကညီကအိၣ်လၢ 3000 ညါနီၤ ယဆိကမိၣ်သးဒ်န့ၣ် အဃိသတးဒီးန့ၣ် ပှၤနီၣ်ဂံၢ်နီၣ်ဒွးဖးဒိၣ်ညါ ဖးအါဖိညါ အဃိသတးဒီးတဲကဒီးဝဲဒၣ်လၢ မိၢ်ဖိဆံးတဂၤဒီး ဘၣ်ကဒီးကျိဖးဒိၣ်အက့ၢ် ဘၣ်ဒီးလဲၤဘၣ်ကဒီးလၢအနုၢ်ဒီးတၢ်အံၤ တၢ်လီၤသးကညီၤဖးဒိၣ်ညါ ပှၤလၢအစံၣ်လီၤတၢ်ပူၤတချုးဘၣ်သ့ၣ်တဖၣ်ဒီးတဲဝဲ ဘၣ်ဒီးဝဲဒၣ်ဒီးကျိဖးဒိၣ်သ့ၣ်တဖၣ်အက့ၢ် ဘၣ်ဒိဘၣ်ထံးဝဲ မ့ၢ်ပှၤသ့ၣ်တဖၣ်န့ၣ်မ့ၢ် အအိၣ်ဒံးလၢသဝီပူၤ မ့ၢ်အလဲၤစံၣ်အိၣ်ဖဲလဲၣ်ဒုး တဘၣ်တၢ်သ့ၣ်ညါဝဲဒၣ်ဘၣ်န့ၣ်လီၤ. ဒီးတနီၤနီၤန့ၣ်ဒီး တဲဝဲဒၣ်ဘုၣ်ဒီးကျီဒီးမဲာ်တဲးလဲးဒီးဆီသ့ၣ်တဖၣ်န့ၣ်ဒီး စံၣ်ဒီးဝဲဒၣ်အသးတတူာ်ကဒီးနီၤ အိၣ်တ့ၢ်ဝဲဒၣ် အဃိသတးဒီးန့ၣ်ဒီး မၤတဘၣ်လၢၤဘၣ်တၢ်အံၤ နဒူသဝီနမ့ၢ်ဘၣ်သဂၢၢ်ဒီးတၢ်ကီတၢ်ခဲဒံးဘျီတၢ်ကီက့ၤနၤ, မ့ၢ်တဲတၢ်ကတိၤလၢလၢ နလုၢ်အီၣ်ဆၣ်ဖိကီၢ်ဖိဒီးနဟးသဒၣ်အီၤတညီဘၣ်. နမ့ၢ်ဟးသဒၣ်ဒီးလီၤတံၢ်လီၤ အိၣ်လၢခံမ့ၢ်ကၠီသူအီၣ် ကၠီဝါအီၣ် မ့ၢ်တဲတဘၣ်လၢၤဘၣ်တၢ်တခါန့ၣ် အဃိသတးဒီးအဝဲန့ၣ်ဒုး ပနၢ်ပၢၢ်လိာ်သးသ့လီၤ. တၢ်ဝဲန့ၣ်တၢ်ကဲဝဲဒၣ်ကျိၣ်စ့လၢပှၤဒူဖိသဝီဖိသ့ၣ်တဖၣ်အဂီၢ်လၢလုၢ်ဃာ်ဝဲဒၣ်ဘုၣ်ဃာ်ဝဲဒၣ် ဒ်သိးဒီးဆါအီၣ်ဝဲဒၣ်ဒီး ကန့ၢ်ဝဲဒၣ်ကျိၣ်ဖိစ့ဖိ ကသူဝဲဒၣ်လၢအတၢ်အိၣ်မူပူၤ အဃိသတးဒီးန့ၣ်ဒီး တၢ်တခါအံၤတၢ်လီၤသးအံၤန့ၣ်ဒိၣ်မး မ့ၢ်တဲလိၤလိၤနီၤ ဒုၣ်ဒါသ့ၣ်တဖၣ်တၢ်ဖံးတၢ်မၤ လၢအကတၢၢ်န့ၣ်ဒီး တၢ်ကစီၣ်ကွဲးဝဲဒၣ်ဒ်အံၤနီၤ ဖဲအပူၤကွံာ် မၤစး 24 သီအနံၤစ့ၢ်ကီး ထံမူထၣ်သဝီပူၤ တၢ်ဒုးကဲထီၣ်ဝဲလၢဟီၣ်ကဝီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးပယီၤသုးတဖၣ်အဘၢၣ်စၢၤဝံၤအလီၢ်ခံ ခီဖျိပယီၤသုးတကပၤ က့ၤခးလီၤ ကျိဖးဒိၣ်တဖၣ်ဆူသဝီပူၤအဃိ သးစၢ်မုၣ်ဖိသံကွံာ်တဂၤ ဒီးဘၣ်ဒိဝဲနးနးကျံၤကျံၤသၢဂၤအသိး ဟံၣ်ဃီတၢ်သူၣ်ထီၣ်တနီၤဟးဂီၤကွံာ်ဝဲအဂ့ၢ် သ့ၣ်ညါဘၣ်န့ၣ်လီၤ. အခီပညီဖဲအပူၤကွံာ်လါမးရှး 24 သီန့ၣ် ပယီၤလဲၤခးလီၤတၢ်တဘျီလံ ဒီးဖဲန့ၣ်န့ၣ်ဒီးဘၣ်သံဝဲဒၣ် သးစၢ်မုၣ်တဂၤ ဒီးပှၤဘၣ်ဒိဝဲဒၣ်နးနးန့ၣ်ခဲလၢာ်န့ၣ် သၢဂၤန့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီး မ့ၢ်တဲလိၤလိၤ လဲၤခးလီၤတၢ်တဝီညါ ကဘၣ်ခံဘျီတဘျီလံ ယဆိကမိၣ်ယၤန့ၣ် မ့ၢ်ဖးလၢတၢ်ကစီၣ်မး အဃိသတးန့ၣ်ဒီး မၤက့ၤတဘၣ်လၢၤဘၣ်တၢ်တခါအံၤ တၢ်ဖံးစၢၤမၤစၢၤဒီးလၢပသုးမုၢ်သံၣ်ဘိတကပၤ တၢ်အီၣ်တၢ်အီဒီးပလိၤက့ၤ လၢပှၤစံၣ်ကမှံဟးဖျိးတၢ်ဒုးတၢ်ယၤသ့ၣ်တဖၣ်ဒီးပလိၤဘၣ်ကဒီးက့ၤတၢ်တခါအံၤ အဃိသတးဒီးမၤတဘၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ် ဘၣ်ဃ့ထီၣ်လိၤလိၤညီလၢသုအိၣ်လီၤဒီး မ့ၢ်တဲလိၤလိၤန့ၣ် တမ့ၢ်လၢပ အဝဲဒၣ်ပှၤကလုာ်သ့ၣ်တဖၣ်န့ၣ် တအဲၣ်ဘၣ်လီၤအသးဘၣ်ဒုးတမ့ၢ်ဘၣ်. ပပှၤကလုာ်လၢထံချၢကီၢ်ချၢသ့ၣ်တဖၣ်န့ၣ် မ့ၢ်ပှၤလၢအဲၣ်ဘၣ်ပှၤကလုာ်တဲာ်သူၣ်တဲာ်သးလီၤ. ဆှၢဃီၤတၢ်မၤစၢၤထဲယၤတဂၤန့ၣ် မ့ၢ်တဲလိၤလိၤန့ၣ် တၢ်မၤစၢၤဟဲလီၤကွ့ၢ်ကွ့ၢ်လီၤ. မ့ၢ်တကိးမုၢ်နံၤဘၣ် ဘၣ်ဆၣ်နာ်က့ ဟဲလီၤထီဘိ လၢပှၤဂုၤပှၤဂၤအိၣ်န့ၣ် ယဆိကမိၣ်လၢကဟဲလီၤစ့ၢ်ကီး အဃိသတးဒီးန့ၣ် ယဆိကမိၣ်သးလၢထံချၢကီၢ်ချၢ ပဒီပုၢ်ဝဲၢ်ပပှၤကလုာ်လၢလဲၤအိၣ်သ့ၣ်တဖၣ်န့ၣ်ဒီး အသုဝဲမၤအမူဒါန့ၣ်ဒုး ကးကးနးနးလၢလၢပှဲၤပှဲၤလံ ပတဲအါအဂ့ၢ်အကျိၤတအိၣ်လၢၤဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တနၤညါအံၤအတၢ်ကစီၣ် လၢ KIC ပာ်ဖျါထီၣ်ဝဲဒၣ် ဒီးယဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုး.